ဒီပုၢ်ဝဲၢ်ကိးဂၤဒဲး, လါမ့ၤ 31 သီ, 2020 ဟါလီၤခီ 6 နၣ်ရံၣ်ဒီး 1 မံးနံး ယစဲး 2 မံးနံးနီၤ. အဃိသတးန့ၣ် တဟါညါအံၤန့ၣ်နီၤ ပကစဲး ယကစဲးကဒီးဘၣ်ဃးဝဲဒၣ်ဒီး တၢ်သံကွၢ်စံးဆၢဘၣ်ဃးဝဲဒၣ်ဒီး အဝဲန့ၣ် မူပျီသန့အဂ့ၢ်မ့ၢ်နီၤ. အဃိသတးန့ၣ်နီၤ ပှၤလဲၤလၢမူပျီသန့ပူၤန့ၣ်နီၤ ပှၤအီၣ်ဒ်လဲၣ် ပှၤမံဒ်လဲၣ်ဒီး ပှၤအ့ၣ်ဆါဆံၣ်ဆါဒ်လဲၣ်နီၤ သုဘၣ်သးသ့ၣ်ညါမ့ၢ်ဧါ. အဃိသတးန့ၣ် ခဲအံၤန့ၣ် ယကစံးဆၢဝဲဒၣ်တၢ်သံကွၢ်ဘၣ်ဃးဝဲဒၣ်တၢ်တဖၣ်န့ၣ်နီၤ. ဒီးတၢ်သံကွၢ်ခံကုာ်တကုာ်တၢတဖျၢၣ်န့ၣ်နီၤ What kind of food do you eat? နီၤ နလဲၤလၢမူပျီသန့လၢအဝဲန့ၣ်ကလံၤကျါတၢ်ဖးဖီန့ၣ် နအီၣ်တၢ်အီတၢ်အီဒ်လဲၣ်တကလုာ်လဲၣ်နီၤ. နဆိကမိၣ်ပှၤဒ်အံၤကအီၣ်တၢ်ဒ်လဲၣ်နီၤ ကွၢ်စး ဘျီန့ၣ်နီၤ အဝဲသ့ၣ်တဲဝဲဒၣ်နီၤ အလဲၤဝဲဒၣ်လၢ ပှၤမၤတၢ်လၢ NASA လၢအလဲၤတုၤဘူးလၢမူပျီပူၤနီၤ အဝဲသ့ၣ်စံးဆၢဝဲဒၣ် တၢ်သံကွၢ်တဖျၢၣ်အံၤ ဒီးအဝဲသ့ၣ်လဲၤဝဲဒၣ်လၢမူပျီပူၤန့ၣ်နီၤ တအိၣ်ဝဲဒၣ်ဒီး freezer ဘၣ်နီၤ တၢ်ပာ်ခုၣ်ဒၢသ့ၣ် refrigerator နီၤ တၢ်တူၢ်ယဲၢ်သ့ၣ်မတၤသ့ၣ်တအိၣ်ဘၣ်. ဒ်န့ၣ်အသိး stove, microwave နီၤ ဖီအီၣ်ဒၣ်သ့ၣ် အဝဲန့ၣ်လၢဆီခိၣ်သ့ၣ် microwave သ့ၣ် တအိၣ်ဘၣ်. အဃိသတးန့ၣ်နီၤ အါတက့ၢ်န့ၣ် အဝဲသ့ၣ်လဲၤကၠီၣ်ဝဲဒၣ်တၢ်အီၣ်တၢ်အီလၢပှၤဖီပာ်စၢၤဝံၤလံဒီး ပှၤမၤဃ့ပာ်အီၤမ့ၢ်နီၤ freeze dry and vacuum pack စံးတၢ်န့ၣ်နီၤ အဝဲသ့ၣ်မၤဃ့ဃာ်ဝဲဒၣ်တၢ်အီၣ်တၢ်အီသ့ၣ် ဘျီဒ်န့ၣ်နီၤ အဝဲသ့ၣ်လဲၤကၠီၣ်ဝဲဒၣ်လၢအဘိၣ်ပူၤမ့ၢ်နီၤ တၢ်အီၣ်တၢ်အီသ့ၣ်န့ၣ် ပှၤဘိၣ်ဃာ်မုၢ်မုၢ်နီၢ်နီၢ်နီၤ အဝဲသ့ၣ်လဲၤကၠီၣ်ဝဲဒၣ်ဒ်န့ၣ် ဘၣ်မနုၤဃိလဲၣ်နီၤ လၢတၢ်ဖးဖီန့ၣ်မ့ၢ်နီၤ အဝဲသ့ၣ် တၢ်လၢ တၢ်ခဲလၢာ်ခဲဆ့န့ၣ်နီၤ အယူၢ်အထီၣ်ဖီလီၤ. အဃိသတးန့ၣ် အဝဲသ့ၣ်တဲဒၣ်နီၤ နအီၣ်တၢ်အီၣ်တၢ်အီလၢအဒီးလိၣ်သ့ၣ်လၢ ကန့ၣ်သ့ၣ်တဘူၣ်ဘၣ်မ့ၢ်နီၤ တအဲၣ်ဒိးဝဲဒၣ်လၢတၢ်တဒူၣ်န့ၣ် ကထီၣ်ဖီလၢတၢ်ဖးဖီကျါဘၣ်. ဘျီလၢခံန့ၣ် ကတံာ်ထီလၢအဝဲန့ၣ် ပကတဲဒ်လဲၣ် မူပျီသန့အလိၤဒီး ကမၤဟးဂီၤစဲးပှၤကဟးသ့. အဃိသတးန့ၣ် အဝဲသ့ၣ် ညီနုၢ်န့ၣ် ကၠီၣ်ဝဲဒၣ်တၢ်အီၣ်တၢ်အီလၢဒ်သိးအလီၢ်ဘျဲၣ်ညီသ့ၣ်နီၤ ဟ့ၣ်ဝဲဒၣ်အဒိနီၤ peanut butter နီၤ အတဲဒၣ် peanut butter န့ၣ် အဂ့ၤကတၢၢ်လီၤမ့ၢ်နီၤ အတဲဝဲဒၣ်ဘၣ်မနုၤဃိလဲၣ် peanut butter န့ၣ် အဝဲန့ၣ် အတကဲဝဲဒၣ် အဒီးလိၣ်ဒီခၢဒ်န့ၣ်ဘၣ်မ့ၢ်နီၤ နအီၣ်ဒီးအလီၢ်ဘျဲကွံာ်. အဃိသတးန့ၣ် အဝဲသ့ၣ်လဲၤကၠီၣ်ဝဲဒၣ်တၢ်အီၣ်တၢ်အီလၢ အဃ့လၢပှၤမၤမံပာ်စၢၤလံ ဒီးအိၣ်ဒၣ်လီၤလၢ မၤနုာ်ဝဲဒၣ်ထံတစဲးဒီးမၤကိၢ်ဒီးကန့ၣ်ဒီးအီၣ်ဝဲလီၤ. အဃိသတးန့ၣ် နဘၣ်သ့ၣ်ညါဝဲလဲၤလၢမူပျီန့ၣ် တအီၣ်ဘၣ်တၢ်ဒိးတၢ်လၢ်တၢ်ဖံးတၢ်ညၣ်ဒ်သိးပအိၣ်လၢဖဲအံၤပအီၣ်ဘၣ် တအီၣ်ဘၣ် hamburger သ့ၣ်မတၤသ့ၣ်ဘၣ်နီၤ. အဃိသတးန့ၣ် အဝဲသ့ၣ်လဲၤကၠီၣ်ဝဲဒၣ်တၢ်အီၣ်တၢ်အီလၢအဃ့လီၤမ့ၢ်နီၤ. ဘျီ တၢ်အီၣ်တၢ်အီဒ်သိးတၢ်ဒိးတၢ်လၢ်သ့ၣ်န့ၣ် အတဲဝဲဒၣ်လၢ မ့ၢ်လဲၤကၠီၣ်ဝဲန့ၣ်သ့ ဘၣ်ဆၣ်ဒီးလဲၤတုၤတဘျီဃီန့ၣ် ဘၣ်အီၣ်ဆိဝဲလီၤနီၤ. မ့ၢ်ပာ်တုၤဝဲဒၣ်လၢ အဟးဂူာ်ဟးဂီၤဒ်သိးအနၢၤအုၣ်ထီၣ်ကန့ၣ်ဒီး ကစူးကွံာ်အဂီၢ်န့ၣ် ကဲတၢ်ကီတၢ်ခဲနီၤ. အဃိသတးန့ၣ် တလဲၤကၠီၣ်ကြီတၢ်ဒူၣ်န့ၣ်ဘၣ်. ဘၣ်ဆၣ်ဒီးအဝဲသ့ၣ် အိၣ်ဒီးတၢ်အီၣ်တၢ်အီလၢဟဲလၢ တရူးတမ့ၢ်ဘၣ် sorry Japan ကီၢ် Russia သ့ၣ်နီၤ အဝဲဒီးလၢကီၢ်ယူရပၤသ့ၣ်လၢပှၤမၤဃ့ဘၣ်စၢၤလၢအဘိၣ်သ့ၣ်မတၤသ့ၣ် အိၣ်အကလုာ်ကလုာ်လီၤမ့ၢ်နီၤ. အဃိသတးန့ၣ် အဝဲသ့ၣ်အီၣ်ဘၣ်အီဘၣ်လီၤနီၤ. ဒီး အဝဲန့ၣ်တၢ်အီၣ်တၢ်အီနီၤ. ဒီးခံမံၤတကလုာ်န့ၣ် How do you go to the bathroom in space နီၤ. နအိၣ်လၢတၢ်ပျီန့ၣ် နလဲၤအ့ၣ်ဆါဒ်လဲၣ်နီၤ. ပအိၣ်လၢဖဲအံၤန့ၣ် ပလဲၤအ့ၣ်ဆါဒ်လဲၣ်န့ၣ် ညီညီဖိလီၤ. ဘၣ်ဆၣ်ဒီးလၢတၢ်ပျီပူၤန့ၣ်နီၤ အဝဲသ့ၣ်န့ၣ်နီၤ ကလဲၤအ့ၣ်ဆါအဂီၢ်န့ၣ်နီၤ တဲဝဲဒၣ်လီၤဆီဒီးဖဲအံၤနီၤ အဝဲသ့ၣ်အတၢ်ဟးလီၢ်န့ၣ် ယကပျးန့ၢ်သုဒီးတၢ်မနုၤမးတအိၣ်ဘၣ်. အတၢ်ဟးလီၢ်န့ၣ် အပူၤန့ၣ် ကဟိဝဲဒၣ်နဲအံၤလီၤ. အဃိသတးန့ၣ် အတဲဝဲဒၣ်မး နဘၣ်ဒိးလီၤနခံဘၣ်ဘၣ်လီၤနီၤ. နဒိးလီၤမ့ၢ်တဘၣ်ဒီး တၢ်ဂ့ၢ်ကီအိၣ်ထီၣ်လီၤ. အဃိသတးန့ၣ်နီၤ တၢ်ဟးလီၢ်အပူၤန့ၣ် ကဟိဝဲဒၣ်ထဲအံၤဒီး အဝဲသ့ၣ်တၢ်ဟးလီၢ်န့ၣ် ကဲဝဲဒၣ်လၢ အဝဲန့ၣ်အကၠူၣ်လီၤဒီးမ့ၢ်နီၤ အတဝံၤလီၤဒီး ဒ်သိးကလံၤသ့ၣ်ကန့ၣ်နီၤ. ဒီးအိၣ်ဝဲဒၣ်ခံခါ တၢ်ဟးလီၢ်န့ၣ်နီၤ ဆံးဆံးဖိလီၤ ပှၤပာ်လီၤဝဲနီၤ ဒ်သိးသိးလၢအဝဲန့ၣ် ပတၢ်ဟးလီၤဆီဒံးမ့ၢ်နီၤ နာ်က့အဆ့ၣ်နီၤဒ်န့ၣ်လီၤမ့ၢ်နီၤ. ဘျီဒ်န့ၣ် အိၣ်ဝဲဒၣ်ဒီးတၢ်ဟးလီၢ်အဝဲန့ၣ်အပူၤဂၤကကအံၤ ဒီးတၢ်ဆံးဆါလီၤအလီၢ်န့ၣ် လီၤဆီဆီအိၣ်ဝဲဒၣ်ဒီးအပာ်အံၤတဘိမ့ၢ်နီၤ. အဃိသတးန့ၣ် တဲဒၣ်နအ့ၣ်ဆါဒီးဆံးဆါတဘျီဃီသ့ နာ်က့နဘၣ်သူဝဲဒၣ်အဝဲန့ၣ် အကဲဝဲဒၣ်အပာ်အံၤကန့ၣ် အပျိၢ်ဘိန့ၣ်လီၤဆီဆီမ့ၢ်နီၤ. ဘျီဒ်န့ၣ်နီၤ တၢ်ဆဲန့ၣ် အဝဲကၠူၣ်လီၤသးလၢအဝဲန့ၣ် တၢ်ဟးလီၢ်အခံဒါဒီး စဲးခါန့ၣ် မၤကဆှီက့ၤအီၤန့ၣ် ဒုးကဲထီၣ်က့ၤလၢထံနီၤ တဲဝဲဒၣ်နီၤ. အဃိသတးန့ၣ် Russia တ့န့ၢ်ဝဲဒၣ် ပှၤလဲၤမူပျီပူၤအတၢ်ဟးလီၢ်ခါန့ၣ်နီၤ တဘျီန့ၣ်နီၤ တဘျီန့ၣ်မး တဖျၢၣ်န့ၣ်လီၤတဲာ်လၢ 19 ကကွဲၢ်ညါ နာ်က့တဲဝဲဒၣ်တၢ်ဟးလီၢ်တဖျၢၣ်န့ၣ်နီၤ အမၤကဲထီၣ်က့ၤဒၣ်တၢ်အ့ၣ်တၢ်ဆံးလၢနအ့ၣ်ဆါလီၤဆဲန့ၣ်လၢ ထံကဆှီလၢနအီသ့နီၤ. အဃိသတးန့ၣ် အဝဲသ့ၣ်အိၣ်ဒီးတၢ်ဟးလီၢ်ဒ်န့ၣ်မ့ၢ်နီၤ. ဒ်န့ၣ်အသိးအထွါခံလၢမတၤဒ်လဲၣ်နီၤ အဝဲသ့ၣ်တၢ်ထွါခံသ့ၣ်အိၣ်လီၤနီၤ ဒ်သိးလၢအဝဲန့ၣ် အဝဲသ့ၣ်တၢ်ထွါခံမတၤသ့ၣ် တၢ်ထွါခံသ့ၣ်မတၤသ့ၣ်အိၣ်လီၤမ့ၢ်နီၤ. နာ်က့အတၢ်ထွါခံသ့ၣ်န့ၣ် အဝဲန့ၣ် ဒ်သိးလီၤလၢဖဲဖဲအံၤလီၤမ့ၢ်နီၤ. တၢ်ထွါခံသ့ၣ်ဒ်သိးလီၤလၢဖဲဖဲအံၤလီၤ. ဘၣ်ဆၣ်ဒီးတဲဝဲဒၣ်လၢအပူၤကွံာ်န့ၣ်မ့ၢ်နီၤ, လၢအပူၤကွံာ်န့ၣ် ပှၤလဲၤလၢလါပူၤသ့ၣ် လၢအပူၤကွံာ်ပူၤကွံာ်န့ၣ်နီၤ တၢ်ဟးလီၤသ့ၣ်တအိၣ်ဘၣ်. အဃိသတးန့ၣ် အဝဲတၢ်အ့ၣ်တၢ်ဆံးန့ၣ် ဘၣ်ဟဲက့ၤကၠီၤကဒါက့ၤလၢဟီၣ်ခိၣ်ချၢ ဟးကွံာ်လီၤနါစိၤလၢတၢ်ပျီပူၤတဘူၣ်ဘၣ်. ဘၣ်မနုၤဃိလဲၣ် တၢ်ဒုးန့ၣ် အထီၣ်ဖီလီၤ, အတလီၤတဲာ်လၢတၢ်ဖီလာ်ဘၣ်, အထီၣ်ဖီလၢကလံၤကျါန့ၣ်လီၤ. အဃိသတးန့ၣ် ဟးကွံာ်လီၤနါစိၤတဘူၣ်ဘၣ်, ဘၣ်ယိၣ်ဝဲဒၣ်လၢကဟးကတံာ်ထီၣ်လၢအဝဲသ့ၣ်အစဲးဖီကဟၣ်အပူၤနီၤ. အဝဲန့ၣ်ဘၣ်ဃးလၢ မူပျီအတၢ်ဟးလီၢ်နီၤ. အဃိသတးခဲအံၤန့ၣ် ပသ့ၣ်ညါလံ, ဒီးခဲကၢၤန့ၣ် ယကပျးန့ၢ်သု video လၢ NASA ပာ်ထီၣ်ဝဲမ့ၢ်နီၤ. ခဲအံၤန့ၣ် ပကလဲၤတၢ်သံကွၢ်ဆူညါတဖျၢၣ်နီၤ. Do you watch TV? What do you do for fun? နီၤ. ဒီးပှၤလဲၤလၢမူပျီန့ၣ် အကွၢ်တၢ်ဂီၤမူက့ၤ အမၤမတၤဒ်လဲၣ်နီၤ, လဲၤအိၣ်လၢတၢ်ဖးဖီကန့ၣ်နီၤ, တၢ်မနုၤမးတအိၣ်ဘၣ်. Okay, ဒီးအဝဲသ့ၣ်မၤမတၤဒ်လဲၣ်နီၤ, တဲဝဲဒၣ်လၢ အဝဲသ့ၣ်န့ၣ်နီၤ ဖဲအါတက့ၢ်န့ၣ် အဝဲသ့ၣ်အတၢ်ဖံးတၢ်မၤအါလီၤ. ဘၣ်ဆၣ်ဒီးလၢအတၢ်ဖံးတၢ်မၤအိၣ်အဆၢကတီၢ်အိၣ်ဘှံး 1 နၣ်ရံၣ် 2 နၣ်ရံၣ်ဖိန့ၣ်နီၤ, အမၢဒၣ်ပှၤဆှၢန့ၢ်အီၤဒ်သိး အဝဲန့ၣ် တၢ်ဂီၤမူသ့ၣ်မတၤသ့ၣ်လၢ ပှၤလွံၢ်လီၤဖဲအံၤသ့ၣ်သ့လီၤ. ဒ်န့ၣ်အသိးအဝဲကၠီၤဝဲဒၣ် လဲၤကၠီၤဝဲဒၣ်လံာ်သ့ၣ် တၢ်သးဝံၣ်လၢပှၤဒိကနၣ်သ့ၣ် ကန့ၣ်သ့ၣ်သ့နီၤ. ဘျီဒ်န့ၣ်နီၤ အဝဲန့ၣ် ပှၤလၢအလဲၤမၤတၢ်ဖဲအံၤ ဖဲန့ၣ်တနီၤနီၤန့ၣ် အဝဲသ့ၣ် ဒ်သိး enjoy မ့ၢ်နီၤ, မၤစ့ၢ်ကီးတၢ်ဂၤ ဒ်သိးတ့တၢ်ဂီၤ ဒိတၢ်ဂီၤသ့ၣ်မတၤသ့ၣ်န့ၣ် ကွၢ်လၢအမၤတၢ်မုာ်ကန့ၣ်ဒုးန့ၣ် အမၤသ့လီၤမ့ၢ်နီၤ. နာ်က့အဝဲသ့ၣ်အါတက့ၢ်န့ၣ်နီၤ တဲဝဲဒၣ်လၢ မ့ၢ်ချုးမ့ၢ်ဒါန့ၣ်မ့ၢ်နီၤ အဝဲသ့ၣ်ကွၢ်လီၤတၢ်လၢဟီၣ်ခိၣ်ဖျၢၣ်ဖီခိၣ်မ့ၢ် ကွၢ်လီၤတၢ်လၢတၢ်ပျီပူၤန့ၣ် တၢ်ဃံတၢ်လၤတဖၣ်မ့ၢ်နီၤ. အဃိသတးန့ၣ် တဲဝဲဒၣ်လၢ တမ့ၢ်လၢအလီၤကၢၤထဲန့ၣ်ဘၣ်မ့ၢ်နီၤ, တၢ်လၢအမၤမုာ်သးအိၣ်လီၤမ့ၢ် ဒိကနၣ်တၢ်သးဝံၣ်ကွၢ်တၢ်ဂီၤမူသ့နီၤ. ဘျီဒ်န့ၣ် အဂၤတမံၤန့ၣ်နီၤ Can you call your family? Do you have email? ဒီးအဝဲသ့ၣ်တဲအါဒီးဟံၣ်ဖိဃီဖိသ့ဧါနီၤ. ဒီး လၢအပူၤကွံာ်န့ၣ်နီၤ တသ့ဘၣ်တညီဘၣ်မ့ၢ်နီၤ. နာ်က့ ခဲခဲအံၤန့ၣ်နီၤ တဲဒီးဟံၣ်ဖိဃီဖိသ့ၣ်သ့နီၤ, အဝဲမ့ၢ်ကတိၤသကိးတၢ်န့ၣ် လီၤဂာ်လီၤ. ဒ်သိးနအိၣ်လၢဖဲအံၤဖဲန့ၣ် နတဲသကိး phone အသိးလီၤမ့ၢ်နီၤ. အဝဲန့ၣ်အကလုၢ်သ့ၣ်မတၤသ့ၣ်ရှဲလီၤမ့ၢ်နီၤ. အဃိသတးန့ၣ် ဆှၢလံာ်ဆှၢလဲၢ်လၢ email သ့ၣ်မ့ၢ်နီၤ. အဝဲန့ၣ်ကွဲးလံာ်လၢလီမ့ၢ်နီၤ, မ့ၢ်အကိးလၢကလဲၣ်သ့ၣ်ညါဘၣ် email သ့ၣ်သ့ဒီး ကိး phone သ့ၣ်မတၤသ့ၣ်သ့လီၤနီၤ, video သ့ၣ်မတၤသ့ၣ်သ့လီၤနီၤ. အဃိသတးန့ၣ် ပှၤအိၣ်လၢ ပှၤလဲၤအိၣ်လၢဖဲန့ၣ်ဒုးန့ၣ်နီၤ မၤတၢ်ဒ်သိး ပဝဲပအိၣ်ဖဲအံၤမၤသ့ၣ်သ့လီၤနီၤ. ဘျီဒ်န့ၣ် ပှၤလဲၤအိၣ်လၢတၢ်ပျီပူၤန့ၣ် အမ့ၢ်ဆိးက့န့ၣ် အမၤမနုၤလဲၣ်နီၤ. What do you do if you get sick in space နီၤ. ဒီးနလဲၤအိၣ်ညါလၢတၢ်လီၢ်လၢအယံၤလၢအမံၤလၢ်လၢအကထိလၢအကကွဲၢ် နမ့ၢ်ဆိးက့နမၤဒ်လဲၣ်နီၤ. ဒီးညီနုၢ်န့ၣ် အဝဲသ့ၣ်လဲၤကၠီၤဝဲဒၣ် first aid kit မ့ၢ်နီၤ, တၢ်ကသံၣ်ကသီလၢအဝဲန့ၣ် first aid အဂီၢ်မ့ၢ်နီၤ, လၢဂ့ၢ်ဂီၢ်အူဂီၢ်လၢအဝဲန့ၣ် တၢ်မ့ၢ်ကဲထီၣ်တစဲးတမှဲၤန့ၣ် ကကူစါယါဘျါအသး ဒ်န့ၣ်အသိး အဝဲသ့ၣ်ပှၤ train စ့ၢ်ကီးလၢ အဝဲန့ၣ်ကကတဲာ်ကတီၤလီၤအသးလၢတၢ်အိၣ်ဆူၣ်အိၣ်ချ့ မ့ၢ်တဂ့ၤဘၣ် ဒ်သိးအဆံးတဲာ်မ့ၢ်ဘၣ်ဒိဘၣ်ထံး စုဘၣ်ကူခီၣ်ဘၣ်ကူ လိာ်ကိၢ်အကန့ၣ်သ့ၣ် တစဲးတမှဲၤသ့ၣ်န့ၣ်နီၤ အဝဲသ့ၣ်ပှၤ train ပာ်အီၤလၢအကစၢ်အဝဲန့ၣ်ကကွၢ်ထွဲလိာ်သးအဂီၢ်နီၤ. နာ်က့သ့ၣ်အဒိပှၤတဂၤမ့ၢ်ဆိးက့ဒိၣ်ဒိၣ်မုၢ်မုၢ် emergency အီၤန့ၣ် မၤဒ်လဲၣ်နီၤ အဝဲသ့ၣ်န့ၣ်နီၤ ဟဲက့ၤယူၤလီၤက့ၤဝဲဒၣ်လၢအဝဲန့ၣ် ဟီၣ်ခိၣ်ပှၤဒုးက့ၤယူၤလီၤက့ၤအီၤ နာ်က့တမ့ၢ်လၢ မူပျီသန့ဒီတဘ့ၣ်ဟဲက့ၤလီၤဘၣ်. လၢအဝဲသ့ၣ်လဲၤထီၣ်န့ၣ် အဝဲသ့ၣ်လဲၤထီၣ်န့ၣ် အိၣ်ဝဲဒၣ်ဒီး ယ live ဒီးပှၤကိးယၤ ယသးတဂ့ၤလဲၣ်. Okay, အဝဲသ့ၣ်လဲၤထီၣ်န့ၣ် အိၣ်ဝဲဒၣ်ဒီး capsule တခါန့ၣ်မ့ၢ်နီၤ ဒီးအဝဲက့ၤလီၤလၢတၢ်တခါန့ၣ်သ့လီၤနီၤ အဝဲဟဲက့ၤယူၤလီၤက့ၤ ဒီးအဝဲသ့ၣ်ညီနုၢ်န့ၣ် ဟဲက့ၤလီၤတဲာ်ဝဲဒၣ်လၢအဝဲန့ၣ် ထံ အဝဲသ့ၣ်ဒ်န့ၣ်သ့ၣ်နီၤ ဘၣ်မနုၤဃိလဲၣ်န့ၣ် အဝဲန့ၣ် အိၣ်ဝဲဒၣ်ဒီးဒ်သိး parachute မ့ၢ်နီၤ လီၤဂာ်လၢဒ်သိးကလံၤကဒၢမုၢ်လၢဟဲထီၣ်ကန့ၣ်ဒီး မၤစၢၤဒ်သိးအဝဲသ့ၣ်ကကၠီၣ်လီၤဝဲဒၣ် ဖျဲၣ်ဖျဲၣ်အဂီၢ်မ့ၢ်နီၤ safely အဂီၢ်နီၤ. အဃိသတးန့ၣ် ခဲအံၤန့ၣ် ယကပျးန့ၢ်သုတၢ်ဂီၤမူတခါလၢ ပှၤလဲၤထီၣ်လၢ NASA တဂၤ အဝဲအိၣ်လၢမူပျီပူၤခါရှဲပျးဝဲမ့ၢ်နီၤ. အဃိသတးန့ၣ် သုမ့ၢ်ကွၢ်န့ၣ် သုကနၢ်ပၢၢ်အါထီၣ်မ့ၢ်နီၤ. ပကကွၢ်သကိးမ့ၢ်နီၤ. ဒီးအဝဲအံၤန့ၣ်နီၤ ကဲဝဲဒၣ်မူပျီသန့နီၤ, မူပျီသန့, ဒီးတၢ်ပျိၢ်တဘိအံၤန့ၣ် ထံၣ်ဧါ, တၢ်ပျိၢ်တဘိအံၤန့ၣ် ကဲဝဲဒၣ်အဝဲသ့ၣ်အိၣ်တၢ်ကိးပူၤအမၤတၢ်နီၤ. ဒီးတၢ်ဒုးအံၤန့ၣ်မတၤဒ်လဲၣ်နီၤ, အဒံဆ့ဒုးအံၤန့ၣ် အကဲဝဲဒၣ် solar panel မ့ၢ်နီၤ. Solar panel ဒုးအံၤန့ၣ် အကဲဝဲဒၣ်ဒ်သိး ကမၤန့ၢ်ဝဲဒၣ် energy နီၤ, ကမၤန့ၢ်ဝဲဒၣ် energy လၢမုၢ်အအိၣ်, ဒီးဒုးလဲၤတရံးဝဲဒၣ်နီၤ အဝဲန့ၣ် space station တဘ့ၣ်ကန့ၢ်အဂီၢ်, ဒီးတၢ်ဝဲအံၤန့ၣ် ကဲဝဲဒၣ် space station, ဒီးနထံၣ်ဝဲဒၣ်နီၤ တၢ်တဒူၣ်အံၤန့ၣ် ပှၤတ့ဝဲန့ၣ် အဖျါကပီၤဒ်သိးစ့မ့ၢ်နီၤ, ဒီးတၢ်တဒူၣ်အံၤစ့ၢ်ကီး အဃိသတးန့ၣ် တဲဝဲဒၣ်လၢတၢ်ခံလီၤသ့ၣ်မတၤသ့ၣ်မ့ၢ်နီၤ, ဘၣ်လၢမုၢ်ဆဲဝဲဒၣ်အဝဲသ့ၣ်မ့ၢ်နီၤ, နကွၢ်န့ၣ် အဖျါကပီၤဒ်သိးဆးမ့ၢ်နီၤ, အဝဲန့ၣ် ကဲဝဲဒၣ် space station နမ့ၢ်ကွၢ်လၢဘူးဘူးန့ၣ်နီၤ, ဒီးခဲအံၤန့ၣ် ယကပျးန့ၢ်သုနီၤ. Okay, ဒီးနထံၣ်ဧါ အဝဲအံၤန့ၣ် အလဲၤအိၣ်ဝဲဒၣ်လၢ အဝဲန့ၣ် space station တဘ့ၣ်အပူၤ, ဒီးနထံၣ်အခိၣ်ဆူၣ်သ့ၣ်ဆၢထၢၣ်မ့ၢ်ဧါ, အဝဲန့ၣ်တဲဝဲဒၣ်လၢတၢ်ပျီပူၤန့ၣ်နီၤ အဝဲန့ၣ် တၢ်ထုဃၢတအိၣ်ဒ်သိးဟီၣ်ခိၣ်လိၤဘၣ်မ့ၢ်နီၤ, အဃိသတးန့ၣ် နထံၣ်လၢအဝဲအခိၣ်ဆူၣ်န့ၣ်ဆၢထၢၣ်လီၤ. နမ့ၢ်လဲၤအိၣ်န့ၣ် နခိၣ်ဆူၣ်မ့ၢ်ဖးထီန့ၣ် အဝဲကဆၢထၢၣ်ကန့ၣ်လီၤနီၤ. ဒီးအဝဲတဲဝဲဒၣ် အဝဲကလဲၤအိၣ်ဝဲဒၣ်ဖဲန့ၣ် 2 လါမ့ၢ်နီၤ, လီၤအဝဲပျးဝဲဒၣ်တၢ်တဒူၣ်အံၤနီၤ, အဝဲန့ၣ် ဘၣ်ဃးဝဲဒၣ်လၢတၢ်လၢအဝဲသ့ၣ်တၢ်ဖံးတၢ်မၤဒူၣ်အံၤနီၤ, ဒီးတၢ်လၢ space ပူၤန့ၣ်နီၤ, အသံကွၢ် ပှၤသံကွၢ်လၢနကမံဒ်လဲၣ်မ့ၢ်နီၤ, အဝဲတဲဝဲဒၣ်မ့ၢ် နမံဒ်လဲၣ်ဒ်လဲၣ်န့ၣ် အရ့တဒိၣ်ဘၣ်, ဘၣ်မနုၤဃိလဲၣ်နီၤ, နချၢဃံသ့ၣ်မတၤသ့ၣ်န့ၣ် အတဘၣ်ဒီးအဝဲန့ၣ် တၢ်ဖံးဘၣ် တၢ်မဲာ်ဖံးခိၣ်ဘၣ်မ့ၢ်နီၤ. ခဲအံၤန့ၣ် အဝဲလဲၤလီၤပျးဝဲဒၣ်လၢတၢ်ကိးပူၤလၢအဝဲကပျးဝဲဒၣ်လၢနကမံဒ်လဲၣ်မ့ၢ်နီၤ, နက့အမံအလီၢ်သ့ၣ်အိၣ်လီၤ. နက့တဲဝဲဒၣ် နမံဆၢထၢၣ်သ့, နမံဆ့ၣ်နီၤသ့နီၤ, နမံခိၣ်လီၤလၢ်သ့, နမံထိၣ်လီၤစဲၤသးဒ်သိးဘျါသ့ၣ်သ့လီၤ. ဘၣ်မနုၤဃိလဲၣ်လၢ space ပူၤန့ၣ်နီၤ, တၢ်ထုဃၢတအိၣ်ဘၣ်အဃိန့ၣ် နမိၢ်ပှၢ်န့ၣ် အရ့တဒိၣ် နအိၣ်ဒ်လဲၣ်ဒ်လဲၣ်န့ၣ် အရ့တဒိၣ်ဘၣ်မ့ၢ်နီၤ. ဘျီအလီၢ်မံအိၣ်တစဲးဖိနီၤ, အလီၢ်မံအိၣ်တစဲးဖိနီၤ, ဒ်သိးအဝဲန့ၣ် ဒီး ဒ်သိးအဝဲမ့ၢ်မံဒီးကဘၢအသးကသ့အဂီၢ်မ့ၢ်နီၤ, ဒီးပှၤမၤန့ၢ်အလီၢ်ကၢအံၤ ဒ်သိးလၢအဝဲသ့ၣ်ကမံအဂီၢ် ဘၣ်မနုၤဃိလဲၣ်, ဒ်သိးလၢအသုတယူၤဝ့ၤဝီၤဒံးမ့ၢ် တၢ်ဘၣ်မနုၤဃိလဲၣ်လၢ တၢ်ပျီပူၤန့ၣ်နီၤ, နခီၣ်သ့ၣ်မတၤသ့ၣ် တဘၣ်ထံၣ်လီၤဒီးတၢ်မဲာ်ဖံးခိၣ်ဘၣ်ဒီး ထီဘိန့ၣ် ထီၣ်ဖီလီၤမ့ၢ်နီၤ. အဃိသတးန့ၣ် အိၣ်ဒီးအလီၢ်မံဖိ ဒ်သိးအသုတယူၤဝ့ၤဝီၤတဂ့ၤအဂီၢ်, ဒီးအဝဲအံၤန့ၣ်ကဲဒၣ် computer နီၤ, လၢအတၢ်ဖံးတၢ်မၤသ့ၣ်အလီၢ်သ့ၣ်မတၤသ့ၣ် အိၣ်စ့ၢ်ကီးဖဲဖဲန့ၣ်နီၤ. ဒီးခဲကနံၣ်န့ၣ် အဝဲကပျးဝဲဒၣ်ဘၣ်ဃးဝဲဒၣ်လၢတၢ်လဲၤဟးလီၢ်သ့ၣ်အဂ့ၢ်နီၤ. ကွၢ်လၢနကဟးလီၤ နအိၣ်လၢတၢ်ပျီပူၤန့ၣ် ထံၣ်ဧါနီၤ, နအိၣ်ထိၣ်လီၤစဲၤသးဒ်သိးဘျါသ့ၣ် တၢ်ဂ့ၢ်ကီတအိၣ်ဘၣ်နီၤ, ဒီးနကွၢ်လီၤလၢ နကဆၢထၢၣ်ဧါ နကမံနီၤဧါ နကအိၣ်ခိၣ်လီၤလးန့ၣ် တၢ်ဂ့ၢ်ကီတအိၣ်ဘၣ်နီၤ. ဒီးယကပျးန့ၢ်သုလၢအဝဲန့ၣ် အဝဲထူမဲမ့ၢ်နီၤ, အဝဲကပျးဒၣ်ပှၤထူမဲတဲဝဲဒၣ်နီၤ, နထံၣ်အဝဲခွံအခိၣ်ဒီး ခွံခိၣ်နာ်က့သ့ၣ် အလီၤဆီနီတမံၤဘၣ်, တဲဝဲဒၣ်ခွံခိၣ်နာ်က့သ့ၣ် ခိၣ်ဆူၣ်န့ၣ်ဆၢထၢၣ်လီၤနီၤ, အဃိသတးန့ၣ် ဒ်သိးနထံၣ်အသိးလီၤ. ဘျီအဝဲကထူဝဲဒၣ်မဲမ့ၢ်နီၤ, တဲဝဲဒၣ်တၢ်ထူမဲအ့ၣ်အီၤဒ်န့ၣ်နီၤ, ခီဖျိလၢအပံာ်အဃိသတးန့ၣ် အကဲဘူးဒီးအဝဲန့ၣ် တၢ်ထူမဲမ့ၢ်နီၤ, အတထီၣ်ဖီဘၣ်. ဒီးအဝဲသ့ၣ်ထူမဲလၢတၢ်ပျီပူၤန့ၣ်နီၤ, လၢအိၣ်လၢတၢ်ဖးဖီဒ်န့ၣ်နီၤ, ထံသ့ၣ်မတၤသ့ၣ်ကဲဘူးလီၤနာ်က့ နကထံၣ်ဝဲဒၣ်ထံဖျၢၣ်တဖၣ်န့ၣ် ယူၤလၢတၢ်ဖးဖီက့ၤကၢနီၤ. နထံၣ်ထံဖျၢၣ်တဖၣ်ယူၤထံၣ်ဧါ. လၢထံဖျၢၣ်န့ၣ်ယူၤလၢတၢ်ဖးဖီန့ၣ် ဘၣ်မနုၤဃိလဲၣ် တၢ်ထုဃၢတအိၣ်ဘၣ်မ့ၢ်နီၤ. ဒီးအဝဲစူၣ်လီၤထံဖျၢၣ်န့ၣ် ဒီးအဝဲထူမဲ ထူမဲဝံၤအီၤန့ၣ် တဲဝဲဒၣ်နမၤဝဲဒၣ်သ့ကျဲခံဘိမ့ၢ်နီၤ. နထူဖျၢၣ်ထံတခါန့ၣ်နီၤ, နထူပှဲၢ်လီၤလၢအဝဲန့ၣ်ဆါခိၣ်အလိၤ, မ့တမ့ၢ်ဘၣ်ဒီးယူၢ်လီၤကွံာ်လီၤ. ဒီးတဲဝဲဒၣ် သးကအိၣ်ဖဲအံၤ 2 လါလီၤမး အဃိသတးန့ၣ် အဝဲယူၢ်လီၤကွံာ်ဝဲဒၣ်အဝဲန့ၣ် တၢ်တခါန့ၣ် ယူၢ်လီၤတဘူၣ်ဘၣ်ဒီးဘၣ်အၢနီၤ. နာ်က့လဲၤအိၣ်လၢတၢ်ပျီဝံၤဒီး တဲတဘၣ်ဘၣ်. အတဲဒၣ်မ့တမ့ၢ်ဒီး နထူပှဲၤလီၤလၢဆါခိၣ်တခါအံၤအလိၤသ့. ဒီးဖဲန့ၣ်န့ၣ် ဖဲန့ၣ် အဝဲကပျးဝဲဒၣ်တၢ်ဟးလီၢ်, အဝဲအံၤန့ၣ် ကလဲၤပျးဝဲဒၣ်တၢ်ဟးလီၢ်. အံၤန့ၣ် ကဲဝဲဒၣ်တၢ်ဟးလီၢ်နီၤ. ယက forward စဲးဖိ အိၣ်ဝဲဒၣ်ခံခါ တဲဝဲဒၣ်အဝဲန့ၣ်လၢနအ့ၣ်ဆါအဂီၢ်, နီၣ်ဂံၢ်အဝဲန့ၣ်ခံမ့ၢ်နီၤ, လၢန့ၣ်တဟါလီၢ်အပူၤန့ၣ် ထံၣ်ဧါ, ဆံးဆံးဖိလီၤ. အဃိသတးန့ၣ် တဲနဘၣ်ဒၢနခံဘၣ်ဘၣ်လီၤ. နဒၢခံမ့ၢ်တဘၣ်ဒီး နတၢ်ဂ့ၢ်ကီအိၣ်ထီၣ်လီၤ. မ့ၢ်ဘၣ်လၢနဟၢဖၢလူဒ်သ့ၣ်ညါဘၣ် နာ်က့ ဆိကမိၣ်ပှၤဒူၣ်အဟၢဖၢတလူကြီဘၣ်ဒီး အလဲၤအိၣ်လၢတၢ်ဖးဖီန့ၣ် တၢ်အီၣ်တၢ်အီသ့ၣ်မတၤသ့ၣ် တအိၣ်အကလုာ်အါဘၣ် ဒ်န့ၣ်အသိး တၢ်ဆူးတၢ်ဆါဃၣ်သ့ၣ် ဆိကမိၣ်တလဲၤပိာ်အခံဘၣ်မ့ၢ်နီၤ. ဒီးမုၢ်ကတၢ်ဘီတဘိလၢအတွံၢ်လီၤဖဲဖဲအံၤန့ၣ် အကဲဝဲဒၣ်ပှၤဆံၣ်ဆါအဂီၢ်မ့ၢ်နီၤ. တၢ်တဘိအံၤန့ၣ် တၢ်တဘိအံၤန့ၣ် ပှၤဆံၣ်ဆါအဂီၢ်, ဒီးကညီလၢပှၤပိာ်ခွါအဂီၢ်နီၤ နကဲလၢပှၤပိာ်မုၣ်ဒီး ယကနၣ်ဒ်ကကီတစဲးနီၤ. နာ်က့လၢတၢ်ကပၤဖဲန့ၣ် အိၣ်ဒီးဆၣ်ခိၣ်ကလုာ်ကလုာ်မ့ၢ်နီၤ, အိၣ်ဒီးပှၤဖိသၣ်ထွါခံ တၢ်ထွါခံတခါန့ၣ် အိၣ်က့နီၤ တဲဝဲဒၣ် နသူသ့အကလုာ်ကလုာ်လီၤမ့ၢ်နီၤ. အိၣ်လီၤအဝဲရှဲပၠးဒၣ်တခါလၢတၢ်ထွါခံန့ၣ်လီၤ. ဒီးအဝဲအံၤန့ၣ်ပၠးဝဲဒၣ်တၢ်အီၣ်တၢ်အီကလုာ်ကလုာ်လၢအဝဲလဲၤကၠီၤနီၤ, နထံၣ်အပှၤမၤဃာ်လၢတဘူၣ်တဘူၣ်အိၣ်လၢအကိာ်ပူၤဒီးပှၤကွဲးလီၤဃာ်မံၤ, ဒီးအဝဲတဲပၠးဝဲဒၣ်လၢတၢ်အီၣ်တၢ်အီဆၢန့ၣ် ဟဲလၢ Japan ကီၢ် ဟဲလၢ Russia ကီၢ် ဟဲလၢကီၢ်အမဲရကၤသ့ၣ်မတၤသ့ၣ် ကိးလဲၤလူယၤ phone တနံၤညါအံၤ ယသးပ့ၤနီၣ်ပံးဃာ်ယ phone. Okay. အဝဲန့ၣ်ပှဲၤန့ၣ်နီၤ ယဆိကမိၣ်ကကဲဘျုးလၢသုဂီၢ်မ့ၢ်နီၤ, ဘၣ်မနုၤဃိလဲၣ် ပှၤလဲၤအိၣ်လၢအမူပျီန့ၣ် ပှၤမၤမနုၤမနုၤလဲၣ်န့ၣ် ပတသ့ၣ်ညါဘၣ်ဒီး ပှၤအ့ၣ်ဆါဆံၣ်ဆါဒ်လဲၣ် ပတသ့ၣ်ညါဘၣ်ဒီး ပဘၣ်သးသ့ၣ်ညါမ့ၢ်ဧါ. အဃိသတးန့ၣ် ခဲအံၤပထံၣ်ဘၣ်လံ လၢမူပျီပူၤန့ၣ်နီၤ တၢ်ထုးဃၢတဟီၣ်တအိၣ်ဘၣ်, ထီဘိနကကဖီလီၤ. ကွၢ်လၢနကမံန့ၣ် တၢ်ဂ့ၢ်ကီတအိၣ်ဘၣ်, နမံဆၢထၢၣ် နမံခိၣ်လီၤလး နမံကဖီ နမံယူၤလၢတၢ်ဖးဖီန့ၣ် တၢ်ဂ့ၢ်ကီတအိၣ်ဘၣ်, ထီဘိန့ၣ် နကထီၣ်ဖီလီၤနီၤ. ဘျီဒ်န့ၣ် မ့မ့ၢ်လၢပှၤအ့ၣ်ဆါသ့ၣ်မတၤသ့ၣ်အီၤဒ်န့ၣ်နီၤ အဝဲအိၣ်ဒီးကလံၤလၢအစူၢ်လီၤဝဲနာ်က့ အိၣ်လၢအဒၢမ့ၢ်နီၤ, တမ့ၢ်အစူၢ်လၢတၢ်ပျီအိၣ်ဘၣ်, မၤဒ်န့ၣ်တန့ၢ်ဘၣ်နီၤ, တၢ်အံးတၢ်ဆံးကခးသးကယၤဒီး ကဘၣ်အၢဘၣ်သီလီၤနီၤ. အဃိသတးန့ၣ် အဝဲသ့ၣ်လၢတၢ်မၤကဆှီဝဲဒၣ်ဆၣ်ခိၣ်ဆၢန့ၣ် အိၣ်ကလုာ်ကလုာ်တနီၤအိၣ်ဒီးမၤသံတၢ်ဃာ်အိၣ်စ့ၢ်ကီး, အဝဲတဲဘၣ်မနုၤဃိလဲၣ် တဘျီတခီၣ်န့ၣ်မ့ၢ် နအ့ၣ်ဆါဒီးမ့ၢ်ဘၣ်အၢလၢတၢ်ကပီၤဘၣ်သ့ၣ် မၤကဆှီအံၤတၢ်ဃိတၢ်ဃၣ်ကသံအဂီၢ်မ့ၢ်နီၤ. ဒ်န့ၣ်အသိး အ့ၣ်ဆါဒီးအဆံၣ်ဆါအကျိၤန့ၣ် အိၣ်ဝဲဒၣ်ခံဘိမ့ၢ်နီၤ, ဆံၣ်ဆါအဂီၢ်တခါဒီးအ့ၣ်ဆါအဂီၢ်တခါ, ဒီးတၢ်ခါန့ၣ်နီၤ အဝဲသ့ၣ်လၢတၢ်ပျီန့ၣ် မၤကဆှီက့ၤဒီး ဒုးကဲထီၣ်က့ၤလၢထံနီၤ. အဃိသတးန့ၣ် ခဲအံၤန့ၣ် ပှၤလၢအအဲၣ်ဒိးသ့ၣ်ညါဘၣ်ဃးလၢပှၤလဲၤမူပျီအိၣ်န့ၣ် ပှၤအီၣ်ဒၣ်ဒ်လဲၣ်ဒ်လဲၣ်ဒီးအဝဲန့ၣ် ပှၤမံဒ်လဲၣ် ပှၤအ့ၣ်ဆါဆံၣ်ဆါဒ်လဲၣ်တၢ်တဖၣ်န့ၣ်နီၤ သုသ့ၣ်ညါလံနီၤ. အဃိသတးန့ၣ် ဒီး video ဆူမဲာ်ညါတခါန့ၣ်နီၤ ကမ့ၢ်ဝဲဒၣ်အဝဲန့ၣ်သၢကုာ်တကုာ် ဒီးကဲဝဲဒၣ်လၢခံကတၢၢ်တကုာ် ဒီးယက live ဝဲဒၣ်လၢ 9 နၣ်ရံၣ် ဒီးယက live ဝဲဒၣ်တၢ်ကစီၣ်ခံခါတၢတခါန့ၣ် မ့ၢ်ဝဲဒၣ်အဝဲန့ၣ် ဘၣ်ဃးလၢတၢ်သံကွၢ်အိၣ်တ့ၢ်ဝဲဒၣ် စှၤဖျၢၣ် ဘၣ်ဃးဝဲဒၣ်လၢတၢ်လဲၤလၢမူပျီပူၤအဂ့ၢ် ဒီးခံခါတခါန့ၣ် ဘၣ်ဃးဒီး ကီၢ်ခိၣ် Donald J Trump ဒီးအဝဲန့ၣ် ကီၢ်ခိၣ်လီၢ်လံၤခံဂၤတဂၤ Joe Biden လၢပှၤပြၢလိာ်သးခံဂၤလၢ election တဘျီညါအံၤ အ policy အဂ့ၢ် အဃိသတးန့ၣ် အိၣ်ခိးဒိကနၣ်ဘၣ်တက့ၢ်နီၤ. တၢ်ဘျုးကိးဂၤဒဲးလီၤ. ယဃ့ကညးဘၣ်သုလၢအဝဲန့ၣ် ယ video တဘျီအံၤ ပှၤ interrupt မ့ၢ်နီၤ ပှၤကိး phone သ့ၣ်မတၤသ့ၣ်ဟဲနုာ်အဃိသတးန့ၣ် ဃ့ဝံသးစူၤဘၣ်သုလၢ တၢ်သးတံာ်တာ်တဖၣ်အံၤမ့ၢ်နီၤ. Okay, bye bye.